လၢအဂ့ၤ ဒီပုၢ်ဒီဝဲၢ် မိၢ်ပၢ်သရၣ်သမါ ကၠီနီၤပုၢ်ဝဲၢ်ကိးဒံကိးဂၤဒဲးမ့ၢ်နီၤ, တဂီၤညါအံၤ ပထံၣ်လိာ်ကဒီးသးလၢတၢ်ကစီၣ်တၢ်ဂ့ၢ်တၢ်ကျိၤန့ၣ် ကမ့ၢ်ဝဲတၢ်ကစီၣ်လီၢ်လံၤတၢ်ပိာ်ထွဲသ့ၣ်တဖၣ်တၢ်ဂ့ၢ်လီၤ. ဒီးတၢ်ကစီၣ်န့ၣ် ကမ့ၢ်ဝဲဒၣ်ထဲတခါပူၤလီၤ. ဒီးကမ့ၢ်စ့ၢ်ကီးဝဲတၢ်ကစီၣ်လၢအဖုၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်လၢယကတဲဝဲတခါအံၤန့ၣ် ဘၣ်တဘၣ်ဒီပုၢ်ဒီဝဲၢ်တနီၤနီၤဒီးကသ့ၣ်ညါထွဲကနၢ်ပၢၢ်ထွဲလံ, သုမ့ၢ်နီၤနီၤကနၣ်လၢကညီကလုာ်လိၤသန့ တၢ်ကူးသံကွၢ်ဝဲဒၣ် DKBA ဟီၣ်ကဝီၤခံဒုအခိၣ်သုးခိၣ်အ့ဝါဖဲန့ၣ် အတၢ်စံးဆၢ ဒီးတၢ်ကတိၤသ့ၣ်တဖၣ်အိၣ်ဝဲစ့ၢ်ကီးလီၤ. ဒီးတၢ်ဂ့ၢ်ဝဲတၢ်က့ၤကွဲးဖျါထီၣ်ကဒါက့ၤဝဲဒၣ်ဒီးတၢ်ဆှၢစၢၤလိာ်သးအဖီခိၣ်န့ၣ် တၢ်ဂ့ၢ်ခိၣ်တီလၢပကတဲသကိးန့ၣ်မ့ၢ်ဝဲဒၣ် ဘၣ်ဃးဒီးသုးမီၤစိရိၤတၢ်ဃ့ကဒါက့ၤဝဲဒၣ်ဃိၣ်သၢဖျၢၣ်အဝ့ၢ်န့ၣ် DKBA တကပၤဂ့ၢ်လိာ်ဝဲဒၣ်တၢ်ဂ့ၢ်တဖၣ်အံၤန့ၣ်လီၤ. အခီပညီန့ၣ် သမၢဝဲဒၣ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤန့ၣ် အဝဲဒၣ်လၢတၢ်ကွဲးဖဲန့ၣ်လၢပကတဲလၢအဖုၣ်လီၤ. ဒီးတၢ်ဂ့ၢ်တၢ်ကျိၤဝဲအံၤန့ၣ် လၢပပာ်ဖျါထီၣ်မ့ၢ်ဝံၤ ဒီပုၢ်ဒီဝဲၢ်သ့ၣ်တဖၣ်လၢကနၣ်ဒီးအိၣ်လၢဟီၣ်ကဝီၤတၢ်အိၣ်သးသ့ၣ်တဖၣ်လၢ တနီၤဒုးသ့ၣ်ညါတၢ်အိၣ်သး ဘၣ်ဆၣ်သနာ်က့ တဲဖျါထီၣ်တဘူၣ်ဘၣ်အိၣ်, တနီၤနီၤဒီး တသ့ၣ်ညါထွဲတၢ်အိၣ်သးလီၤတံၢ်ဘၣ်ကအိၣ်, တနီၤနီၤဒီးကသ့ၣ်ညါနၢ်ဟူလၢကလံၤကျါဒ်န့ၣ်ကအိၣ်စ့ၢ်ကီးန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်ဒ်အံၤ, ဘၣ်ဃးဒီး KNU ဒူပျၢ်ယၤကီၢ်ရ့ၣ် နူၢ်တကီကီၢ်ဆၣ်လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤလၢဃိၣ်သၢဖျၢၣ်အဝ့ၢ်လၢ DKBA ဟံးန့ၢ်ဝဲတၢ်ဘံၣ်တၢ်ဘၢအံၤန့ၣ် ဒ်တၢ်ကစီၣ်ဟးထီၣ်တ့ၢ်လံဝဲဒၣ်အသိး သုးမီၤစိရိၤဃ့ကွံာ်ဝဲဒၣ်လၢ ဃ့ကဒါက့ၤဝဲဒၣ်ဝ့ၢ်အံၤမ့ၢ်နီၤ, ဃိၣ်သၢဖျၢၣ်ဝ့ၢ်အံၤလၢ တၢ်ပၢတၢ်ပြးတကပၤအဖီခိၣ်လၢ DKBA အစုပူၤန့ၣ် တၢ်ဂ့ၢ်အံၤအဖီခိၣ် DKBA ဒုးယၤဟီၣ်ကဝီၤခံသုးခိၣ်အ့ဝါစံးဝဲဒၣ်ဒ်အံၤန့ၣ်လီၤ. တဲဝဲဒၣ် ဆၢကတီၢ်ခဲအံၤဘၣ်ဃးဒီးဃိၣ်သၢဖျၢၣ်အဝ့ၢ်န့ၣ် တၢ်ကအးလီၤလၢသုးမီၤစိရိၤအစုပူၤန့ၣ်တအိၣ်ဘၣ်. လၢသုးမီၤစိရိၤတကပၤစ့ၢ်ကီး ကဃ့ကဒါက့ၤဝဲဃိၣ်သၢဖျၢၣ်အဝ့ၢ်လၢ DKBA အအိၣ်န့ၣ် တအိၣ်စ့ၢ်ကီးဘၣ်န့ၣ်လီၤ. တဲဝဲဒၣ်ဒ်န့ၣ် သုးမီၤစိရိၤအံၤ လၢတၢ်ကဃ့ကဒါက့ၤဝဲ ဝ့ၢ်အံၤအဖီခိၣ် တၢ်ဂ့ၢ်တၢ်ကျိၤတအိၣ်ဘၣ်စ့ၢ်ကီးန့ၣ်လီၤ. တၢ်ဂ့ၢ်တၢ်ကျိၤတအိၣ်စ့ၢ်ကီးဘၣ်လၢကဃ့ဝဲမ့ၢ်နီၤ, ဒီးအခီပညီစ့ၢ်ကီးတအိၣ်ဘၣ်န့ၣ်လီၤ. သုးမီၤစိရိၤအံၤအိၣ်ဝဲလၢအဝဲသ့ၣ်အကျိၤအကျဲဒၣ်ဝဲလၢအလီၢ်လီၤ. ပဝဲဒၣ် DKBA နာ်က့ ပအိၣ်ဒၣ်လၢပကျိၤပကျဲဒၣ်ဝဲပလီၢ်န့ၣ်လီၤ. ဘၣ်ဆၣ်တၢ်လၢသုးမီၤ, ဘၣ်ဆၣ်မ့ၢ်နီၤ, တၢ်လၢသုးမုၢ်ဒိၣ်တဖုဂ့ၤတဖုဂ့ၤဒုး လၢဟီၣ်ကဝီၤတၢ်မဲာ်ညါသုးအိၣ်တၢ်ဆီလီၤသးအလီၢ်အကျဲဒုး အဝဲသ့ၣ်ပှၤဘၣ်မူဘၣ်ဒါ ပှၤခိၣ်ပှၤနၢ်လၢတၢ်ဖီခိၣ်သ့ၣ်တဖၣ် ကဟ့ၣ်အဝဲသ့ၣ်တၢ်ကလုၢ်ဒုးကအိၣ်ဝဲစ့ၢ်ကီးလီၤ. ဘၣ်မနုၤလဲၣ်န့ၣ် ဘၣ်ဃးဒီးကီၢ်ဆၢတၢ်ဂ့ၢ်သ့ၣ်တဖၣ်အံၤန့ၣ် အါတက့ၢ်ကၠီၣ်တဲၣ်အံၤ ဆဲးကျိးသံကွၢ်ဝဲဒၣ်ဒီးသုးမီၤစိရိၤတဘျီဃီဒ်န့ၣ်အိၣ်ဝဲလီၤ. တၢ်ဂ့ၢ်တမံၤမံၤအဖီခိၣ်ယိၤတကပၤ တဘျီဃီဆဲးကျိးဝဲဒၣ်ဒီးသုးမီၤစိရိၤအိၣ်ဝဲထီဘိလီၤ. တၢ်ဂ့ၢ်တမံၤမံၤအဖီခိၣ်တၢ်မ့ၢ်ကဲထီၣ်အသးစ့ၢ်ကီးန့ၣ် လၢပဝဲ DKBA တကပၤန့ၣ် သုးန့ၣ် ကၠီၣ်တဲၣ်တကပၤတအဲၣ်ဒိးဆဲးကျိးဝဲဒၣ်ဒီးပဝဲဒၣ်ဘၣ်. ဒီးတၢ်ဂ့ၢ်မ့ၢ်အိၣ်ထီၣ်တမံၤတခီလၢပဘၣ်တဲလၢတၢ်ဘၣ်တဲသကိးအဂ့ၢ်အဖီခိၣ်န့ၣ် ပဘၣ်ကိးဆဲးကျိးဝဲကၠီၣ်တဲၣ်သ့ၣ်တဖၣ်ဝံၤမးဒီး တၢ်တၢၣ်ပီၣ်တဲသကိးလၢပဝဲတကပၤန့ၣ် ကဲထီၣ်ဝဲန့ၣ်လီၤ. ဘၣ်ဆၣ်အါတက့ၢ် သုးမီၤစိရိၤဒီး ယိၤပဒိၣ်ဟီဒုန့ၣ် အဝဲသ့ၣ်လၢကီၢ်ခံဘ့ၣ်အဘၢၣ်စၢၤ တၢ်ဂ့ၢ်တၢ်ကျိၤဟီဒုန့ၣ် ကိးသံကွၢ်လိာ်သးလၢတၢ်ဂ့ၢ်ဝဲန့ၣ်တဘျီဃီတၢၣ်ပီၣ်သကိးအိၣ်ဝဲန့ၣ်လီၤ. ပဝဲဒၣ် DKBA ဃီန့ၣ် မ့ၢ်ဒၣ်ကရၢဖီၣ်စုကဝဲၤတဖု လၢမ့ၢ်ဝဲကရၢစံးလၢသုးတၢ်တပာ်ပှၤလၢတၢ်သိၣ်တၢ်သီဘၣ်အဖီခိၣ်အဃိ လၢကီၢ်ခံဘ့ၣ်ကီၢ်ဆၢတၢ်ဘၣ်ထွဲအီၤဒုန့ၣ် တၢ်တၢၣ်ပီၣ်တၢၣ်ပီမ့ၢ်အိၣ်တဘျီဃီလၢ်လၢ်တမံၤ တမံၤလၢ်လၢ်န့ၣ် တၢ်ဆဲးကျိးဒီးပဝဲတၢ်တၢၣ်ပီၣ်တအိၣ်ဘၣ်အဂ့ၢ်န့ၣ် DKBA ဟီၣ်ကဝီၤခံဒုးယၤခိၣ်သုးခိၣ်စီၤအ့ဝါစံးဝဲန့ၣ်လီၤ. တကပၤတခီဆၢကတီၢ်ခဲအံၤ ဘၣ်ဃးဒီးဃိၣ်သၢဖျၢၣ်အဝ့ၢ်ကပိာ်ကပၤ, ဃိၣ်သၢဖျၢၣ်အဝ့ၢ်ပူၤတကပၤမ့ၢ်ဂ့ၤ သုးမီၤစိရိၤအသုးလၢအိၣ်ဆီလီၤအသးတၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ် လၢသုးမီၤစိရိၤကဆှၢအါထီၣ်သုးဂံၢ်ဘါမ့ၢ်ဂ့ၤ, ကမၤအါထီၣ်သုးဂံၢ်ဘါမ့ၢ်ဂ့ၤန့ၣ် တအိၣ်ဝဲဘၣ်အဂ့ၢ်န့ၣ် DKBA ဟီၣ်ကဝီၤခံသုးခိၣ်စီၤအ့ဝါစံးဝဲဒ်န့ၣ်စ့ၢ်ကီးန့ၣ်လီၤ. တၢ်ဂ့ၢ်အံၤအဃိ ပှၤဝ့ၢ်ဖိ ပှၤဟီၣ်ကဝီၤဖိတဖၣ် ဘၣ်ပျံၤဘၣ်ဖုးဘၣ်ယိၣ်တၢ်လၢတၢ်ဒုးကဲထီၣ်အဂီၢ်န့ၣ် တအိၣ်ဘၣ်အဂ့ၢ်န့ၣ် သုးခိၣ်စီၤအ့ဝါစံးဝဲဒ်န့ၣ်လီၤ. ဘၣ်ဆၣ်သနာ်က့ ဟီၣ်ကဝီၤပှၤဝ့ၢ်ဖိတဖၣ်တနီၤနီၤ စံးဝဲဒၣ် တၢ်ကစီၣ်ဟးထီၣ်လၢသုးမီၤစိရိၤအံၤ သုးအါထီၣ်သုးဂံၢ်ဘါ, ဒီးတၢ်ဂ့ၢ်ဝဲအံၤအဖီခိၣ် တနီၤနီၤတခီန့ၣ် သုးမီၤစိရိၤအံၤဆှၢထီၣ်သုးဂံၢ်ဘါလီၤတံၢ်လံ လၢဆီနခွါဟီၣ်ကဝီၤတုၤလၢ နိၣ်တကီတကပၤန့ၣ် သုးမီၤစိရိၤဒုးဆှၢထီၣ်ဂံၢ်ဘါ, ဘၣ်ဆၣ်သနာ်က့ အဝဲသ့ၣ်အံၤန့ၣ် ဆှၢလီၤအမီၢ်သီမ့ၢ်ဂ့ၤ အပှၤသ့ၣ်တဖၣ်လၢဃိၣ်သၢဖျၢၣ်အဝ့ၢ်အိၣ်ဝဲဒၣ်အဖီခိၣ်ဒီး တၢ်ဘၣ်ယိၣ်အိၣ်လၢတၢ်ဒုးတၢ်ယၤကကဲထီၣ်အဖီခိၣ်အဃိ ကမျၢၢ်တနီၤဘၣ်ယိၣ်ဘၣ်ဘှီတၢ်ဒီးသုးသဒၢပာ်စၢၤတၢ်ဖိတၢ်လံၤသုးဝဲဒၣ်ဆူကီၢ်ကၠီၣ်တဲၣ်တကပၤအိၣ်ဝဲန့ၣ်လီၤ. ဆၢကတီၢ်ခဲအံၤလၢယိၤကီၢ်တကပၤ ကီၢ်ဆၢဝ့ၢ်ဟီၣ်ကဝီၤသဝီလၢအအိၣ်ဝဲဒၣ်တခီတဝၢ်ဒီးဃိၣ်သၢဖျၢၣ်အဝ့ၢ်လၢအမ့ၢ်ဝဲဒၣ် ရှမ်းကုန်း န့ၣ် ပှၤဃိၣ်သၢဖျၢၣ်ဝ့ၢ်လၢကီၢ်ပယီၤတကပၤအံၤ ဟဲငါဝဲဒၣ်ဟံၣ်ဒွဲသ့ၣ်တဖၣ်အါထီၣ်ဝဲဒၣ်ဒီး ဟဲသုးပာ်တၢ်ဖိတၢ်လံၤအိၣ်ဝဲ ဘၣ်ယိၣ်ဝဲလၢတၢ်ဒုးကကဲထီၣ်ဖီခိၣ်လၢတၢ်ကစီၣ်သန့ စံးဝဲအသိးန့ၣ် အဝဲသ့ၣ်သုးပလီၢ်သးပာ်စၢၤအသးအိၣ်ဝဲဒၣ်န့ၣ်လီၤ. ဘၣ်ဃးဒီးဃိၣ်သၢဖျၢၣ်ဝ့ၢ်အံၤ ပၢပြးဒီးတၢ်သိၣ်တၢ်သီ, ခီပညီသဲစး, တၢ်မူးတၢ်ရၢ်တၢ်သိၣ်တၢ်သီ, တၢ်ဘျၢသ့ၣ်တဖၣ်အီၤဒ်န့ၣ် ပှၤလၢဟံးမူဒါဒုးမ့ၢ်ဝဲဒၣ် KNU န့ၣ်လီၤ. ဘၣ်ဃးဒီးတၢ်ဖီၣ်ဂၢၢ်ဝ့ၢ် ဒီးတၢ်ပၢဆှၢဝ့ၢ်တကဖီဒ်န့ၣ် ခီပညီတၢ်ပၢတၢ်ဆှၢလၢဝ့ၢ်တၢ်ပၢတပၤအီၤဒ်န့ၣ် တၢ်ဘံၣ်တၢ်ဘၢတခီန့ၣ် မ့ၢ်ဝဲ DKBA ဟံးဝဲမူဒါန့ၣ်လီၤ. တကပၤတခီဆၢကတီၢ်ခဲအံၤမ့ၢ်ကွၢ်ကဒါက့ၤန့ၣ် ဃိၣ်သၢဖျၢၣ်ဝ့ၢ်အံၤန့ၣ် မ့ၢ်ဒ်သိး DKBA ပၢဝဲလီၤတံၢ်လီၤ. ဘၣ်မနုၤလဲၣ်န့ၣ် ဆၢကတီၢ်ခဲအံၤန့ၣ် တဲဒၣ်မ့ၢ်နီၤ ပျဲနုာ်အါထီၣ်ဝဲဒၣ်တရူးကၠၢဖၠးအပှၤသ့ၣ်တဖၣ်န့ၣ် အါထီၣ်ဝဲလီၤတံၢ်လီၤ. တၢ်တ့ထီၣ်ဘှီထီၣ်စ့ၢ်ကီး တၢ်သူၣ်ထီၣ်ဘှီထီၣ်သ့ၣ်တဖၣ်လၢတရူးတ့ထီၣ်ဝဲန့ၣ် အါထီၣ်ဝဲရုၢ်ရုၢ်လီၤ. ပှၤဝ့ၢ်ဖိမ့ၢ်ဂ့ၤ, ပှၤဟီၣ်ကဝီၤဖိမ့ၢ်ဂ့ၤ, တၢ်အိၣ်သးမ့ၢ် တၢ်အိၣ်သး ပှၤဟီၣ်ကဝီၤဖိသ့ၣ်တဖၣ်မ့ၢ်ဂ့ၤ, လၢတၢ်အိၣ်သးအံၤအဖီခိၣ်န့ၣ်စံးဝဲဒၣ် စးထီၣ်လၢ KK Park ရွှေကုက္ကို မ့ၢ်လဲၣ်ပၤအံၤ ကၠၢဖၠးတရူးတၢ်မၤလီၢ်သ့ၣ်တဖၣ်ဟးဂီၤကွံာ်လီၢ်ခံန့ၣ် တရူးသ့ၣ်တဖၣ်အံၤ ဟဲနုာ်လီၤအါထီၣ်ဝဲဒၣ်လၢဃိၣ်သၢဖျၢၣ်အဝ့ၢ်ပူၤကွ့ၢ်ကွ့ၢ်ဒီး ဆီလီၤအါထီၣ်ဝဲအတၢ်အိၣ်တၢ်ဆိးအလီၢ်န့ၣ် သ့ၣ်ညါဘၣ်န့ၣ်လီၤ. လၢကၠီၣ်တဲၣ်တကပၤနာ်က့စံးစ့ၢ်ကီးဝဲဒၣ် ဘၣ်ဃးဒီး တရူးထံဖိကီၢ်ဖိလၢအခီကီၢ်တဖိးသဲစးတၢ်ဘျၢဘၣ်သ့ၣ်တဖၣ်န့ၣ် ဟဲနုာ်လီၤခူသူၣ်ဒီးဘၣ်တၢ်ဖီၣ်ချုးဝဲဖဲဃိၣ်သၢဖျၢၣ်ဝ့ၢ်ကီၢ်ဆၢဟီၣ်ကဝီၤဒီး ဘၣ်ဃးဒီးကၠၢဖၠးတၢ်ဖိတၢ်လံၤတၢ်သူတၢ်စွဲသ့ၣ်တဖၣ်တၢ်ဖီၣ်ချုးအါထီၣ်ဝဲဒၣ်အဂ့ၢ်န့ၣ် သ့ၣ်ညါဘၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်လၢဃိၣ်သၢဖျၢၣ်အဝ့ၢ်တကပၤတၢ်ဂ့ၢ်တၢ်ကျိၤမ့ၢ်နီၤ. ဒီးပမ့ၢ်ကနၣ်လၢ အဝဲ DKBA သုးခိၣ်အ့ၣ်ဝါ အဝဲစံးဘၣ်ဝဲဒၣ်တၢ်ကစီၣ်ဒ်န့ၣ် ပသ့ၣ်ညါလၢတဲဝဲဒၣ်လၢ တၢ်ဂ့ၢ်သ့ၣ်တဖၣ်လၢအဟးထီၣ်လၢ ဃိၣ်သၢဖျၢၣ်အဝ့ၢ်တၢ်ဂ့ၢ်န့ၣ်မ့ၢ်နီၤ မ့ၢ်ဝဲဒၣ်တၢ်ကစီၣ်သ့ၣ်တဖၣ်လၢ ဘၣ်တၢ်ကွဲးထုးထီၣ်ဝဲဒၣ်ဒီးပှၤတနီၤ တဲဝဲဒၣ်ကွဲးဝဲဒၣ်ဒ်သိးကမျၢၢ်သ့ၣ်တဖၣ်ကပျံၤတၢ်ဒ်န့ၣ်လီၤ. တမ့ၢ်တၢ်လၢအလီၤတံၢ်ဘၣ်. တၢ်ကစီၣ်လၢအလီၤတံၢ်အီၤဒ်န့ၣ် ဘၣ်ကနၣ်ဝဲတၢ်ကစီၣ်လၢအဒိၣ်သ့ၣ်တဖၣ်အဂ့ၢ်န့ၣ်လီၤ. ဘၣ်ဃးဒီးတၢ်ဂ့ၢ်ဝဲအံၤအဖီခိၣ် ဟီၣ်ကဝီၤပှၤဟီၣ်ကဝီၤဖိသ့ၣ်တဖၣ်တနီၤစံးစ့ၢ်ကီးဝဲ တၢ်ဂ့ၢ်လၢအမ့ၢ်အတီသ့ၣ်တဖၣ်န့ၣ် နကပာ်ဖျါထီၣ်ဖျိဖျိဖျါစ့ၢ်ကီးတဘူၣ်ဘၣ် ဒီးတၢ်ဂ့ၢ်ဝဲအံၤန့ၣ် မ့တမ့ၢ်လၢအမ့ၢ်အတီဘၣ်ဒီးကဟးထီၣ်ဘၣ်တအိၣ်ဘၣ်အဂ့ၢ်န့ၣ် စံးဝဲစ့ၢ်ကီးန့ၣ်လီၤ. အဃိသတးဒီးပဆိကမိၣ်ဒီး ဒ်လဲၣ်ဒ်လဲၣ်ဂ့ၤ လၢညါအပူၤကွံာ်ရၤမတံတၢ်ဂ့ၢ်န့ၣ် ပှၤကိးသံကွၢ်ဝဲဒၣ် သုးခိၣ်တ့ၢ်ဝ့မ့ၢ်ဧါ, ပှၤကိးသံကွၢ်ဝဲသုးခိၣ်တ့ၢ်ဝ့, ပှၤကိးသံကွၢ်နၤမီၤစီၤတဲဝဲယါလဲၣ်, ပယီၤဒုးဟဲထီၣ်တတုၤဘၣ်နီၤ, ဟဲမ့ၢ်တုၤဒုး ပကၠိအ့ၣ်သံအီၤလၢကစၢၢ်ကျဲလၢာ်လီၤ တဲဝဲဒၣ်မ့ၢ်ဧါ, တဲဝဲဒၣ်ပကၠိအ့ၣ်သံအီၤလၢတီနီၢ်ကစၢၢ် ပကၠိအ့ၣ်သံအီၤလၢာ်လီၤ, တဘၣ်ကိၢ်ဘၣ်ဂီၤပှၤခးပယီၤဖဲန့ၣ် တဲဝဲသံလၢာ်လီၤ တဲဝဲဟဲထီၣ်န့ၣ်, မၤဝံၤမၤဝီၤလၢခံကတၢၢ်န့ၣ် အဝဲသ့ၣ်ဆှၢပယီၤဒီးပယီၤဟဲနုာ်လီၤပၢကဒါက့ၤ ဃိၣ်သၢဖျၢၣ်အဝ့ၢ် တုၤလၢလီၢ်ခံဒီး ပကညီတၢ်ပၢၢ်ဆၢဒီးတၢ်ပၢၢ်ဆၢသုးပာ်ဖှိၣ်တဖၣ်ဘၣ်ဂုၤက့ၤခံ, ဒ်န့ၣ်အသိးစ့ၢ်ကီးလီၤ ဃိၣ်သၢဖျၢၣ်အဝ့ၢ်န့ၣ် တၢ်အိၣ်သးန့ၣ် လဲၤသးဒ်တၢ်ဂ့ၢ်တမံၤဃီတၢ်လၢာ်, ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် မ့တမ့ၢ်လၢတၢ်အိၣ်သးနီၢ်ကီၢ်ဘၣ်ဒီးတၢ်ကစီၣ်ဝဲတဖျါထီၣ်ဘၣ်. အဃိသတးဒီးတၢ်အိၣ်သးဝဲအံၤန့ၣ် အဝဲဖျါထီၣ်လံ, ခီပညီပယီၤတဲဝဲဒၣ် မဖြစ်နိုင်တာမရှိဘူး, မဖြစ်သေးပဲရှိတယ် မ့ၢ်နီၤ. အဃိသတးန့ၣ် တကဲထီၣ်သးလၢအမ့ၢ်အတီဘၣ်ဒီး လဲၤသးလၢအဂ့ၢ်တအိၣ်ဘၣ်, တကဲထီၣ်ဒံးဘၣ်ဒၣ်လီၤ. အဃိသတးန့ၣ် ခါလၢကဟဲန့ၣ် ပကဘၣ်ကွၢ်ဒံးတၢ်အိၣ်သးဝဲအံၤမ့ၢ်နီၤ. တၢ်လၢပသ့ၣ်ညါလီၤ ပှၤလၢထုးဖးသး ဒီးကရၢမိၢ်ပှၢ် မၤသကိးတၢ်ဒီးသုးမီၤစိရိၤဒီး အတၢ်ရဲၣ်တၢ်ကျဲၤဒီး ဒ်လဲၣ်ဒ်လဲၣ် ကကွၢ်ဝဲဒၣ် တၢ်အိၣ်သးလီၤ. ကွၢ်ဝဲဒၣ်ဂံၢ်ဆူၣ်ဘါဆူၣ်လီၤ. ဂံၢ်မ့ၢ်စၢ်ဒီး အဝဲသ့ၣ်ကသန့ၤသးလၢအံၤ, ဂံၢ်မ့ၢ်ဆူၣ်ဒီးကသန့ၤသးလၢန့ၣ်န့ၣ် လီၤတံၢ်လီၤမ့ၢ်နီၤ. အဝဲန့ၣ် အဝဲသ့ၣ်မ့ၢ်ဝဲဒၣ် ထီဘိအဝဲသ့ၣ်ဂဲၤဝဲဒၣ် အသ့ၣ် ပကတဲလၢအတၢ်ဟူးတၢ်ဂဲၤသ့ၣ်တဖၣ်လၢအိၣ်ဖျါသးကိးမုၢ်နံၤဒဲး ကိးဆၢကတီၢ်ဒဲး, အဂံၢ်မ့ၢ်ဆူၣ်ဆၢကတီၢ်ဒီး ပတဲဒိ KNU ဂံၢ်မ့ၢ်ဆူၣ်ဒီးကးသးလၢ KNU, KNU ဂံၢ်မ့ၢ်စၢ်ဒီး ကကးကဒါသးဒီးသုးမီၤစိရိၤန့ၣ် မ့ၢ်တၢ်လၢအဝဲန့ၣ်လီၤတံၢ်လီၤဆဲးလီၤ. ပှၤလၢမ့ၢ်ဂဲၤဆၢထၢၣ်ဒီးတၢ်မုာ်တၢ်တီလၢပှၤကလုာ်အဂီၢ်ဒီးထီဒါသုးမီၤစိရိၤတပှၢ်ကတၢၢ် လဲၤတၢ်လၢထံရူၢ်ကီၢ်သဲးလၢတၢ်အိၣ်သးအဖီခိၣ်န့ၣ် တမၤယံာ်မၤထီသးလၢ ကမၤဝဲတၢ်ပတုာ်တၢ်ခးဒီးသုးမီၤစိရိၤတုၤလၢခဲအံၤဘၣ်အဂ့ၢ်န့ၣ် ပသ့ၣ်ညါစ့ၢ်ကီးလီၤ. အဝဲန့ၣ်မ့ၢ်ဝဲဒၣ်တၢ်လိၣ်ဘၣ်လၢ ဟီၣ်ကဝီၤတၢ်ပၢတၢ်ဆှၢ တၢ်မုာ်တၢ်ခုၣ်တဆံးတက့ၢ်လၢအဝဲသ့ၣ် တၢ်ကျိၣ်စ့တၢ်ဟဲနုာ်အဖီခိၣ်ဒီး တၢ်မၤဝဲတၢ်ပတုာ်တၢ်ခးတဆံးတက့ၢ်ဖဲဟီၣ်ကဝီၤတကဝီၤလီၤ. ဒီးတၢ်ပၢတၢ်ဆှၢတစိၢ်တလီၢ်လီၤ. တမ့ၢ်လၢပှၤဒီတကလုာ်အဂီၢ်ဘၣ်န့ၣ် ပှၤအါဂၤသ့ၣ်ညါလီၤမ့ၢ်နီၤ. ဒ်လဲၣ်ဒ်လဲၣ်ဟီဒ်ဒီး ဒီပုၢ်ဒီဝဲၢ် အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ တၢ်ကစီၣ်တၢ်ပာ်ဖျါတခါလၢ ဃိၣ်သၢဖျၢၣ်အဝ့ၢ်အံၤန့ၣ် သုးမီၤစိရိၤဃ့ဒုးလီၤတံၢ်လံမ့ၢ်လံ ဘၣ်ဆၣ်သနာ်က့ဒီး DKBA တပာ်ဂ့ၢ်လိာ်ဝဲဒၣ်လၢတမ့ၢ်ဘၣ်ဒ်န့ၣ်န့ၣ်လီၤ. ဒ်န့ၣ်အသိးစ့ၢ်ကီးလၢအပူၤကွံာ် ပကထံၣ်ဘၣ်လီၤရၤမတံအဝ့ၢ်တၢ်ဂ့ၢ်သးန့ၣ် တၢ်ကိးသံကွၢ်ဝဲဒၣ်ဒီး BGF ပှၤမူဘၣ်ဒါသ့ၣ်တဖၣ်န့ၣ် လၢခံန့ၣ် သမၢဝဲသမၢဝဲဒီးမုၢ်တနံၤန့ၣ် သုးမီၤစိရိၤ ဟဲပၢဝဲ ပှၤကဲဖျါနာ်က့တတူၢ်လိာ်ဘၣ်ဒ်န့ၣ်မ့ၢ်နီၤ. ဒ်လဲၣ်ဒ်လဲၣ်ဒီပုၢ်ဒီဝဲၢ်မ့ၢ်နီၤ. ဒီးပမ့ၢ်က့ၤကွၢ်ကဒါတကပၤအီၤဒ်န့ၣ် DKBA လၢအဟူးဂဲၤလၢဃိၣ်သၢဖျၢၣ်အဝ့ၢ်တကပၤအီၤဒ်န့ၣ် ပတမ့ၢ်လၢပပာ်ဒ့ၣ်ပာ်ကမၣ်စ့ၢ်ကီးတမ့ၢ်ဘၣ်. သုးခိၣ်အ့ဝါန့ၣ် မ့ၢ်စ့ၢ်ကီးပှၤတဂၤလၢအအဲၣ်အပှၤကလုာ်ဖးဒိၣ်စ့ၢ်ကီးလီၤ. ဘၣ်ဆၣ်သနာ်က့မူဒါဒီးတၢ်ရဲၣ်တၢ်ကျဲၤဖီခိၣ် ဂုာ်ကျဲးစၢးဝဲဟီၣ်ကဝီၤတၢ်လီၢ်ဝဲန့ၣ် လၢတၢ်မုာ်တၢ်ခုၣ်ကဂၢၢ်ကကျၢၤဝဲအဂီၢ်စ့ၢ်ကီးန့ၣ် ထံၣ်ဝဲဒၣ်လၢအခုၣ်စ့ၢ်ကီးပသ့ၣ်ညါလီၤ. အဝဲစ့ၢ်ကီးဆီၣ်ထွဲမၤစၢၤဝဲဒၣ် ကရၢမိၢ်ပှၢ်အပှၤမ့ၢ်ဂ့ၤ KNU မ့ၢ်အပှၤဖိလံၤမ့ၢ်ဂ့ၤ သုးမုၢ်သံၣ်ဘိမ့ၢ်ဂ့ၤ ကမျၢၢ်မ့ၢ်ဂ့ၤ ဘၣ်ဃးလၢတၢ်ဂ့ၢ်တၢ်ကျိၤအါမံၤန့ၣ် မၤဘျုးမၤဖှိၣ်ဝဲအိၣ်ဒီဒူၣ်န့ၣ် ပှၤအါဂၤသ့ၣ်ညါဝဲစ့ၢ်ကီးလီၤ. ဒီးပှၤအဲၣ်ဘၣ်အီၤစ့ၢ်ကီးဒီဒူၣ်လီၤ. ပသ့ၣ်ညါလီၤ. သနာ်က့လၢတၢ်ဂ့ၢ်ဝဲအံၤတခါအံၤအဖီခိၣ်လၢထံရူၢ်ကီၢ်သဲးတၢ်အိၣ်သး တၢ်မၤသးခဲအံၤအဖီခိၣ်န့ၣ် တၢ်လၢပဘၣ်ပလီၢ်သး ပှၤဂ့ၢ်ဝီ ပှၤဂ့ၢ်ဝီအကျါမ့ၢ်ဂ့ၤ, ပှၤတဝၢအကျါမ့ၢ်ဂ့ၤ, တၢ်ဘူၣ်တၢ်ဘါအကျါမ့ၢ်ဂ့ၤ, သုးမုၢ်ဒိၣ်အကျါမ့ၢ်ဂ့ၤ, ပၢပြးဝဲၤကျိၤသ့ၣ်တဖၣ်ခဲလၢာ်မ့ၢ်ဂ့ၤန့ၣ် ပဘၣ်ကွၢ်လၢ တၢ်ဂီၤစုဂီၤခီန့ၣ်အိၣ်လၢကျဲကလုာ်ကလုာ်, ဒီးတၢ်သ့ၣ်တဖၣ်အံၤအဖီခိၣ်န့ၣ် ပသုတထၢထၢ လၢပကဘၣ်ဆၢထၢၣ်တခီတၢၢ်လၢတၢ်ဂ့ၢ်တခါအဖီခိၣ်တဂ့ၤ, ဒီးပဘၣ်နၢ်ပၢၢ်အီၤအဂ့ၢ်စ့ၢ်ကီးန့ၣ် လိၣ်ဝဲဒၣ်န့ၣ်လီၤ. ဒီပုၢ်ဒီဝဲၢ်နီၤ, အဝဲတၢ်ဂ့ၢ်တၢ်ကျိၤ ဒ်လဲၣ်ဟီဒ်န့ၣ် ဟီၣ်ကဝီၤတၢ်လီၢ်လၢတၢ်ဒုးတၢ်ယၤမ့ၢ်တအိၣ်ဘၣ်ဟီဒ်န့ၣ် မ့ၢ်တၢ်လၢအဂ့ၤကတၢၢ်တခါစ့ၢ်ကီးလီၤ. ဒီးသုးမီၤစိရိၤနာ်က့ ဂုၤထီၣ်ပသီထီၣ်အသုးဂံၢ်ဘါမ့ၢ်တန့ၢ်ဒီး မ့ၢ်အိၣ်လၢတၢ် control အီၤဖီလာ်တခါခါလၢတၢ် နၢၤအီၤလၢပှၤကညီ တၢ်ဖီၣ်စုကဝဲၤကရူၢ်တဖုဖုမ့ၢ်ဂ့ၤန့ၣ် မ့ၢ်တၢ်လၢအဂ့ၤစ့ၢ်ကီးလီၤ. သနာ်က့သုးမီၤစိရိၤမ့ၢ်ဒိၣ်စိထီၣ်ဒိၣ်ထီၣ်ကဒီးဒီး မ့ၢ်တၢ်လၢလီၤပျံၤလီၤဘၣ်ယိၣ်စ့ၢ်ကီးမ့ၢ်နီၤ. အဃိန့ၣ် တၢ်ကဲထီၣ်တ့ၢ်သးအဒိအတဲာ်သ့ၣ်တဖၣ်အိၣ်ဝဲဒၣ်အဘျီတဖၣ်အဘျီလၢပပှၤကလုာ်အကျါလံအဃိသတးဒီး မ့ၢ်တၢ်ဟ့ၣ်ပလီၢ်ကဒါက့ၤပပှၤကလုာ်ထံဖိကီၢ်ဖိ တၢ်လၢပအိၣ်လၢကီၢ်ဆၢ တၢ်လၢဟီၣ်ကဝီၤတတီၤတတီၤဂ့ၤ လၢသုးမီၤစိရိၤပာ်ပနီၣ်ဝဲလၢ target အလီၢ်လၢတၢ်ခးပနီၣ်အလီၢ်န့ၣ် တၢ်ဒုးတကဲထီၣ်ဘၣ်န့ၣ် ပတဲတသ့ဘၣ်. အိၣ်ဒီးတၢ်ပလီၢ်သးကမျၢၢ်သ့ၣ်တဖၣ်န့ၣ် မ့ၢ်တၢ်ဟ့ၣ်ပလီၢ်သုစ့ၢ်ကီးန့ၣ်လီၤ. ဒီပုၢ်ဒီဝဲၢ် ဂီၤနံၤဟါနၤလၢကိးဒံကိးဂၤဒဲး မ်သုတၢ်ထံၣ်တၢ်တီ သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါလီၤ. ဂီၤနံၤဟါနၤလၢကိးဒံကိးဂၤဒဲးတက့ၢ်. တၢ်ဘျုး.